တနံၤညါအံၤန့ၣ် ယၤဒီး brother ခံဂၤနီၤ ပက share ဝဲ video တခါနီၤ, အကဲ ပှၤကညီလီၤနီၤ, ပှၤကညီပှၤထူလံၤဖိ အလုၢ်လၢ်ထူသနူနီၤ, တၢ်တခါအံၤ ဒိၣ်လီၤနာ်က့လၢကီၢ်သူလ့ၤ အနံၣ်ပှဲၤလါပှဲၤန့ၣ် တၢ်လုၢ်တၢ်လၢ်ညါ တထံၣ်ဘၣ်နီတဘျီဒီး ထံၣ်ဘၣ်ခဲအံၤတတၢတဘျီအဃိသတးန့ၣ် ပကပျးစၢ်ဝဲသမူသကိးနီၤ, တနီၤနီၤကထံၣ်ဘၣ်ဝဲ ဒီး ပတသ့ၣ်ညါအတၢ်အဂ့ၢ်အကျိၤခဲလၢာ်ယဘၣ်မး, သုမ့ၢ်သ့ၣ်ညါဒီး တဲပျးဝဲယနီၤ, အဃိသတးန့ၣ် ပတၢ်ညါ ယကပျးဆိဝဲဒၣ်, ပကပျးဆိဝဲဒၣ် တကွဲးနီၤ, ဖံသးပှၢ်န့ၣ်မး အအိၣ်ဝဲဒၣ် အနံၣ်ပှဲၤနံၣ်လီၤ, 95 နံၣ်, 95 နံၣ်နီၤ, ဖံသးပှၢ်န့ၣ် အိၣ်ဝဲဒၣ် 95 နံၣ်လီၤန့ၣ် အသံ, သံလီၤဒ်န့ၣ် ပှၤလဲၤအလုၢ်အလၢ်န့ၣ် ပှၤလဲၤဟူအီၤ ဖဲအသံဆၢကတီၢ်န့ၣ် ပှၤဟူအီၤဝံၤနီၤ, ပှၤဟူအီၤဝံၤဘျီန့ၣ် လၢအပူၤကွံာ်ဒီးပှဲၤသီန့ၣ်, ပှဲၤသီမး ပှၤက့ၤမၤဘူၣ်ဒီး အိၣ်တနွံညါ, အိၣ်တနွံလီၤဒီး ပှၤက့ၤထးမၤဘူၣ်ဒီးအသီတဝီနီၤ, ပှၤက့ၤမၤလုၢ်အုၣ်ထါ ဒ်သိးပှၤသးပှၢ်လုၢ်လၢ်န့ၣ်မးနီၤ. အမၤထါတခါန့ၣ် အဝဲ အိၣ်လီၤဆဲးလီၤမနုၤတၢ်, ဘျီဒီးအထၢၣ်အမိၢ်နီၤ, အထၢၣ်အမိၢ်အတၢ်ဖိတၢ်လံၤ လၢပှၤကလဲၤပာ်န့ၢ်အီၤတခါန့ၣ်, ဘျီန့ၣ် ပှၤဆှၢဝဲတၢ်ဖိတၢ်လံၤန့ၣ် တဝီတဝီတဝီ အမၤဒီးထါယါန့ၣ်, ခံခါတခါန့ၣ်ဒီး ပာ်စံၣ်န့ၢ်အကျံး, ပာ်စံၣ်န့ၢ်အကျံးဒီး လၢပှၢ်ပူၤလီၤနီၤ, ဝဲလဲၤသံလၢပှၢ်ပူၤ ကျါဆးဒးတဘူၣ်ဒီးသဝီ တဘူၣ်ဒီးဒူသဝီနီတဘ့ၣ်ဘၣ်နီၤ, ပှၤလဲၤအိၣ်ဒီးဖဲ အအိၣ်တ့ၢ်လၢမဲာ်ညါက သဝီပူၤဒၣ်န့ၣ် လဲၤမၤဘူၣ်သကိးယါန့ၣ်, တၢ်တခါ ပာ်စံၣ်ကျံး, ပာ်စံၣ်ကျံးဝံၤလီၤဒ်န့ၣ် ပှၤအူမီ, ပှၤအူမီတခါန့ၣ်မၤဝဲ, ဒီးမ့ၢ်ဝံၤကဲဝဲ ယကပျးသု video နီၤ, ခဲကဲအီၤဒုး ယကတဲစၢ်ဝဲနီၤ, ယကတဲဒီးပှၤမ့ၢ်ကွၢ်ဝဲ video ခဲကဲလီၤမး မ့ၢ်ထံၣ်လီၤန့ၣ် အဒ်လဲၣ်လၢမးနီၤ, သ့ၣ်ညါလီၤ. အဃိသတးန့ၣ် ခံခါတခါန့ၣ် ပှၤ တၢတခါန့ၣ် ပှၤလဲၤဟူအီၤ, ခံခါတခါန့ၣ် ပှၤစံၣ်ကျံး, သၢခါတခါန့ၣ် ပှၤအူမီ, အူမီခါန့ၣ်ကွၢ်န့ၣ် အတမျိုးယဲၢ် တထံၣ်ဘၣ်နီတဘျီဒီးတခါ, အဝဲ စံၣ်ဝဲဒၣ် ပှၤအူမီန့ၣ် ဘၣ်ဆှၢသရံးတၢ်က့ၤလီၤနာ်က့န့ၣ် ဘၣ်စံၣ်ဝဲ ဘၣ်ကးခီၣ်လၢနပာ်ဘျီလၢနပာ်ဘျီလၢနပာ်ဘျီ အူဟးအူဒီးအူဒီးမီတီၢ်ကွံကွံ, ဘျီဒီး အိၣ်ဒီးအပိာ်မုၣ်တဂၤ, ဒ်သိးအပိာ်မုၣ်တဂၤဘျီန့ၣ် ဝံဒီးကုဒုဒီးသွ့တဘ့ၣ် ဘၣ်ဟးစံၣ်ပိာ်ဝဲပှၤအူမီအခံဒီး ဟးကဝဲၤတၢ်, ဟးကဝဲၤတၢ်ဘျီဒီး လၢအကဝဲၤတၢ်န့ၣ် အလီၢ်ခံန့ၣ်အိၣ်ဒီးပှၤတဂၤ အတၢ်ကဘၣ် အတၢ်လူၤဘၣ်ကၠီဒီး တခါအံၤ ယကွၢ်လီၤနံၤယဲၢ်ဒီး တထံၣ်ဘူးနီတဘျီလၢၤ, တၢ်လုၢ်အလၢ် ပှၤကညီအလုၢ်အလၢ်ယဲတကလုာ်, ယကွၢ်လီၤစံးဝံၤသးတဂၤလၢၤ, တထံၣ်ဘၣ်နီတဘျီမၤသး, ကဲတၢ်လီၤတိၢ်လီၤဆီယံာ်လၢပဂီၢ်န့ၣ်နီၤ တၢ်အိၣ်န့ၣ်က့ ကစၢၢ်ကလိကျါန့ၣ်က့ ကဲတထံၣ်ဘူးနီတဘျီ, အိၣ်တခါ လွံၢ်ခါတခါနီၤ ဘျီဒ်န့ၣ် မ့ၢ်ကစံၣ်ကျံး အူမီဝံၤလံ, အိၣ်အံၤတခါန့ၣ် မၤသး ဘၣ်ခွဲးဒီးဘု, ခွဲးဒီးဘု ခွဲးပိာ်ဝဲမး ခွဲးပိာ်ဝဲဘုဟဲန့ၣ် အကိးဝဲမံၤယလဲၣ် ခွဲးဃၢၤ, ခွဲးမနုၤ တၢ်တထံၣ်ဘၣ်နီတဘျီနၢ်ပၢၢ်ယၤန့ၣ်နီၤ, ပှၤလၢမ့ၢ်သ့ၣ်ညါဒီး တဲပျးပှၤယသးနီၤ, အဝဲ ပှၤခွဲးဘုဟဲဒိၣ်ထီၣ်ဒဲတဘ့ၣ်, အိၣ်ဝဲဒၣ်ပိာ်မုၣ်တဂၤ ပိာ်ခွါတဂၤ, ဘျီဒ်န့ၣ် ဘၣ်ဒိးလၢလီၢ်ခံဘၣ်လီၤ. ဘုတကျိးန့ၣ် ဘၣ်ဆီဝဲလၢလီၢ်ခံ အပိာ်မုၣ်ဂၤန့ၣ် ဘၣ်ကွၢ်လၢန့ၣ်ပၢ်, အဝဲဘၣ်ပိာ်ခွါဘၣ်ကွၢ်လၢပၢ်, ဘုဂၤန့ၣ်ဘၣ်ဟံးဒီးဝဲ လၢလီၢ်ခံအီၤ, ဘုလၢလီၢ်ခံ, ထၢနုာ်လီၤလၢဒဲပူၤန့ၣ် ဘၣ်သံတကွၢ်ဝဲလီၤ, ဘၣ်မၤဝဲလၢဒဲလီၢ်ခံလီၤ. တၢ်လီၤဆီယံၤ တထံၣ်ဘူးထံၣ်ဘဲနီတဘျီဘၣ်အံၤကွၢ်ဒီး, အိၣ်အခွဲးဘု, ဘျီအံၤတခါအံၤန့ၣ်, ဆှုအီၣ်ဘုဒီး, ဆှုအီၣ်ဘုဒီး, ဆှုအီၣ်ဘုဘၣ်ဒီး ပှၤကညီဘၣ်အိၣ်ဒီးလၢတၢ်ကိးတဂၤ, ဘျီဒုန့ၣ်, ဆဲးဝဲ, ဆဲးဝဲထဲးထဲးလီၤလၢနဂၤကဘၣ်ဖုဝဲဆဲးဆဲး, အဘၣ်ဆဲးဝးတီပှၤက့ၤကါဆူၣ်န့ၣ် အလၢလၢ, တၢ်ခဲ, ယဲယမၤတဘိဘၣ်, ဘံၣ်ချံသဲးဖးတၢ် လီၤပျံၤယဲၢ်တၢ်ဒုးထူယဲၢ်တကျါ တထံၣ်ဘူးထံၣ်ဘဲနီတဘျီ. ဆှုဘုဝံၤဒ်နီၤ, ဆှုဘုဝံၤ, တၢ်တခါမ့ၢ်ဧါ, ဆှုဘုဝံၤ, ဆှုဘုဝံၤလီၤဒီး ဘၣ်လဲၤတခွဲးဒီးညၣ်ဒီး, တခွဲးညၣ်, ဘၣ်တခွဲးညၣ်ဒီး, တခွဲးညၣ်ဟဲတမံၤနီၤ, ကွၢ်, မၤလၢဝးလွံၢ်ဘိ, ဘၣ်ဘၣ်ထံၣ်ဝဲ, ထံၣ်ဝဲကျါကျါက့ၤထံၣ်ဖိဝဲထြဲး, ဘၣ်ဝဲအိၣ်တဂၤ ပှၤကဘၣ်လဲၤအိၣ်လၢဝးန့ၣ်အဖီလာ်ဒီး ပှၤကဘၣ်ဟးမိာ်ဝဲတခွဲး, တခွဲးဆါန့ၣ် မၤဝဲဒၣ်လၢသဘျုးသသးနီၤ, သဘျုးဒီးသဲးသး, ပှၤမိာ်ဝဲတဂၤတဂၤဒီးနမိာ်မ့ၢ်တဘၣ်ဝဲခိၣ်သးခုဘၣ်တံၤမ့ၢ်မၤပ့ၤဝဲလဲၣ်တခါအံၤ, တခါအံၤကွၢ် တထံၣ်ဘူးထံၣ်ဘဲညါ ကွၢ်လၢပဂီၢ်ကဲတၢ်လီၤဆီဖးဒိၣ်, ဝံၤဖဲခွဲးဘၣ်တံၤ ဘၣ်တံၤ ဝံၤ ဘၣ်တံၤထါဒီး, အလၢလၢ ညၣ်တဘၣ်တဘိညၣ်, ဝဲညၣ် ဝဲတခွဲးဝဲနၤလၢတခွဲးလံ ပှၤလူၤထံဝဲဒီး, လူၤကဲလီၤအံၤတဂၤဒီး ဘျးလူၤကဲလီၤ, ဝံၤနီၤ ပှၤခွဲးညၣ်, ဝံၤတခါ ပအီၤလံလဲၤလီၤ ပကပာ်လီၤနသု တၢ်ဂီၤမူတခါတခါတခါမးနီၤ သုကွၢ်စၢ်ဝဲနီၤ တၢ်ကသးမၤယါလဲၣ်နီၤ, အတၢ်ဒုးတၢ်ထုဒု အိၣ်ဒီဒူၣ်တမီၤမ့ၢ်နီၤ, ပတနၢ်ပၢၢ်ခဲလၢာ်ဒီးဝံၤတဲအမၤလၢမုၢ်နၤခီတနီၤ, မၤလၢမုၢ်နၤခီလီၤန့ၣ်, ပဒိတချုးဘၣ်မံမးဒီးသးဒီး လၢအမူဆီန့ၣ်မး, အိၣ်ဒံးအမူဆီခါ အမူဆီတခါ, မူဆီဒီး ဆီတဘ့ၣ်ဒီးချံဒီးတဘ့ၣ်, တခါ, မ့ၢ်, အဘၣ်မၤဒီးဝဲ, မူဒီးချံတဘ့ၣ်တ့ၢ်အီၤန့ၣ် ဝဲချံ, တၢ်န့ၣ်အဲၣ်ဒိးတဲဝဲခီပညီညါလဲၣ် အဲၣ်ဒိးတဲလၢ, အတၢ်မ့ၢ်က့ၤန့ၣ် ဘၣ်ဒိးဒီးချံ, ဘၣ်ကၠီဒီးဆီ မ့ၢ်လၢပှၤတဲပှၤဟ့ၣ်ချံအလဲခါဒုး, အန့ၣ်ခါ, ကဒိးအလဲအမတၤလဲ ဒ်သိးပှၤမ့ၢ်လဲၤဒုးန့ၣ်ဃီပှၤ, မၤန့ၢ်အီၤဒီးစ့ခါန့ၣ်, ပှၤတဲပှၤဟ့ၣ်လီၤကဒိးအလဲ, ဘၣ်လၢဆီဘ့ၣ်အီၤမး, ဆီဘ့ၣ်နၤတပၢၢ်, ဆီဘ့ၣ်အီၤန့ၣ်, ဆီဘ့ၣ်အီၤန့ၣ်တဲလီၤ အမၤအယူတရံးဒီးဟဲဝံၤလၢအမၤကဒီးဝဲ, ပှၤဒီးထီၣ်တ့ၢ်ခိၣ်သးဃံယါန့ၣ်, ဒီးတ့ၢ်ခိၣ်သးဃံ, အကဲဝဲဒၣ်ခိၣ်သးဃံအဒံးဆ့ အခီၣ်ဒ့ အကထီန့ၣ် ပှၤကးန့ၣ်မး ကးန့ၣ်ဒီးအဆိပှၤဒံးခဲလၢာ်မး, ဝ့ၢ်, ပှၤကးန့ၣ် ပျုၤနီၤ ပျုၤယါပှၤကးန့ၣ်ပှၤဘၣ်, ကၠိနၤဆီဘ့ၣ်ဒီးပှၤကဒီးအီၤန့ၣ်, ဘၣ်လၢနထံၣ်န့ၣ်, ဆီဘ့ၣ်န့ၣ်ဒီးဝဲဝံၤ, ကးန့ၣ်ဝဲဒံးဆ့မတၤလီၤ အမိၢ်ပှၢ်မး, အမိၢ်ပှၢ်ဖီဝဲဒၣ်, ဖီလီၤ ပျုၤကးန့ၣ်ဝဲလၢဒံးဆ့ခီၣ်ဒ့ခိၣ်သးဃံနီၤ, ကးဒၣ်ဆူဒံးလီၤ, တၢ်ပျုၤယါပျုၤယါပှၤဘၣ်မၤတကွံန့ၣ်ဒၣ်နီၤ အဝဲပှၤဘၣ်မၤတကွံန့ၣ်ဒၣ်န့ၣ်, တၢ်ခဲလၢာ်န့ၣ် ကဘၣ်အိၣ်လၢ မၤလၢနီၢ်ခံဘၣ်မး တၢ်ပိာ်စးန့ၣ်န့ၣ်, တၢ်ခဲအံၤ, တထံၣ်ဘၣ်နီတဘျီယၤဘၣ်, တထံၣ်ဘၣ်နီတဘျီလီၤမးတဲ, ပှၤကညီအလုၢ်လၢ်ထူသနူ ပှၤကညီလီၤနီၤ ပှၤကညီကစၢၢ်ကဖိစ့ၢ်စ့ၢ်လီၤ, ပှၤထူလံၤဖိလၢခံလၢပျၢၤကျါနီၤ သဝီကျါအံၤဟီဒီး, မ့ၢ်ဘၣ်တဲ, ပှၤလဲၤတတုၤကြီကြီဘၣ် တခဲအံၤ, လီၤဆီ, ယူၤဆီဝံၤတခါလီၤန့ၣ် အိၣ်ဒံးတခါဒံး, အထီၣ်န့ၢ်ဝဲချၢၣ်သး, ထီၣ်ဝဲချၢၣ်, ထီၣ်ချၢၣ်ခါန့ၣ် နၢ်ပၢၢ်, မၤထီၣ်ဝဲသ့ၣ်တၢ်ဂီၤဖိတဒု, ဒ်လဲၣ်လီၤနီၤ, ပကပာ်လီၤသုလၢတၢ်ဂီၤမူနီၤ, တၢ်ဂီၤမူတခါ, တၢ်တခါန့ၣ်, အတၢ်လဲၤအလဲၤဝဲဒ်န့ၣ် တခါလဲၤဝဲဒ်န့ၣ်နီၤ ပပာ်လီၤနၤသုတခါတခါတခါနီၤ, တခဲအံၤ အကဲယါလီၤ, တၢ်လၢ ပှၤကၢခီလုၢ်လၢ်န့ၣ် အဝဲ ပျုၤန့ၣ်, ပျုၤန့ၣ်ပာ်ဝဲလၢ တၢ်လၢပျုၤတပၤန့ၣ် ပာ်ဝဲဒ်သိးလၢ အဘျီဘျီမးနီၤ, မၤခိၣ်ခံန့ၢ်ဝဲတၢ်ခဲလၢာ်လီၤ, တမၤလိၤလိၤတၢ်ဘၣ်, ဒီးမ့မ့ၢ်သပၢၤန့ၣ် ဆဲးဖျိန့ၢ်ဝဲ က့ၤဖီၣ်တၢ်သ့, နမ့ၢ်အိၣ်လၢကစၢၢ်ခိၣ်, နအိၣ်လၢနအိၣ်မူန့ၣ် နဖီၣ်တၢ်လၢသပၢၤဖျိမၤပ့ၤဝဲလဲၣ်, နဖီၣ်တၢ်ကျၢၤနီတဘျီလဲၣ်နီၤ, အဝဲပျုၢ်အီၤန့ၣ် လဲၤဆဲးဖျိန့ၢ်ဒီးဝဲသပၢၤဒီး တၢ်ကူတၢ်ကၤန့ၣ် မၤညၣ်သံခဲလၢာ်, အတၢ်န့ၣ် အလဲၤဘျီန့ၣ်ဘျီဘျီယၤအဃိသတးန့ၣ် တၢ်တခါန့ၣ်လၢညီနုၢ်မး ပထံၣ်ဘိ လၢပှၤမၤန့ၢ်ပျုၢ်လၢပှၤမၤဟးဂူာ်ဟးဂီၤယၤန့ၣ် ပထံၣ်ဘိပှၤမၤဝဲအိၣ်, နလၢအမၤဝဲ ပတထံၣ်ဘၣ်ဘၣ်န့ၣ် အတၢ်လီၤဆီန့ၣ်ဒီး အဆူန့ၣ်အဘုသ့ၣ် ဘၣ်ဟးယူၤချံဒီးဆီတခါန့ၣ်, ဘၣ်ဝံၤ တဲတဲ အတခွဲညၣ် တကျဲန့ၣ် ပတထံၣ်ဘၣ်နီတဘျီဘၣ်. အဃိသတးန့ၣ် ယဆိကမိၣ်သး ပှၤကညီဖိမ့ၢ်တနီၤနီၤမ့ၢ်ကထံၣ်ဘၣ်ဝဲနီၤ, အိၣ်လၢ ကစၢၢ်ခိၣ်လိာ်ကျါန့ၣ် မ့မ့ၢ်ယဆိကမိၣ်ဒီး ဒ်သိးလၢလဲၤဘၣ်လၢထံဂၤကီၢ်ဂၤကျါ ယဆိကမိၣ်တထံၣ်ဘၣ်လၢၤဘၣ်, လၢလဲၤထူသနူယဲအံၤမး, ဒီးယဆိကမိၣ် လၢ ထံဂၤကီၢ်ဂၤလၢယဆိကမိၣ်သး ပှၤမၤဝဲတအိၣ်လၢၤဘၣ်. အဃိသတးလၢပအိၣ်လၢကစၢၢ်ကျါမးနီၤ ပထံၣ်ဘၣ်လၢကဲဝဲ တတဲလၢပဂီၢ်လီၤဒီး တၢ်တဝီအံၤန့ၣ်, အဃိသတးန့ၣ် ကွၢ်ဒၣ်လီၤဆီယံာ်ဝဲ အဲၣ်ဒိးရှဲပၠးန့ၢ်သမူသကိးမး အဲၣ်ဒိးလၢသမူသကိးထံၣ် ထံၣ်ဝဲဒီးကွၢ်ဒီးမၤသးယလဲၣ်နီၤ ထံၣ်ဘၣ်တဘျီဘျီယၤ, တၢ်ခါအံၤ ပှၤကညီဒီး တကလုာ်ဃီဒီး လုၢ်လၢ်အိၣ်ဒီးမျိုးမျိုး, လုၢ်လၢ်အိၣ်ဒီးလၢတထံၣ်ဘၣ်နီၢ်ခဲနီၢ်ခီဘၣ်အံၤ တၢ်ခါအံၤ အလီၤစ့ဝဲစ့ယဲ ကွၢ်ဟးကွၢ်မုာ်ယဲ. OK နီၤ, တဟါညါဒ်ပက အိၣ်လီၤပှဲၤလီၤနီၤ ပကတဲ လီၤပှဲၤလီၤ ပှၤလၢမ့ၢ်သ့ၣ်ညါဝဲအခီပညီလီၤဒီး ရှဲပၠးဝဲယဲနီၤ, ဝဲ အိၣ်လၢပကွၢ် ပကွၢ်န့ၣ်ဒီး ပသံကွၢ်န့ၣ် တမ့ၢ်တဲပၠးဝဲခဲလၢာ်ယဲဘၣ်, တဲဝဲ တၢ်ပှၤကစၢၢ်ခိၣ်သ့ၣ်ညါလၢ အိၣ်ဒီးတၢ်လုၢ်တၢ်ဒုၣ်တၢ်ထူ မနုၤမတၤယဲန့ၣ် တတဲကြီတၢ်ဘၣ်မး, အဃိသတးန့ၣ် ဖိလံၤလီၤလၢဖိလံၤလီၤခံတစိၤစိၤဘျီန့ၣ် အလီၤမၢ်ဝံၤမး, လီၤမၢ်ဝံၤတစဲးတစဲးတစဲး ယံာ်ယံာ်န့ၣ် ဟါမၢ်လၢာ်လီၤဆ့မး, ပှၤသးပှၢ်တၢ်စံၣ်စိၤလၢ အလုၢ်တၢ်ထူသနူသ့ၣ်ဂ့ၤ အတၢ်မၤတခါဂ့ၤတခါဂ့ၤမ့ၢ် လီၤလၢဖိစိၤလံၤစိၤန့ၣ် ယကွၢ်တဲတဲစိၤဖိလံၤခဲလၢာ်ခဲဆ့ယဲဘၣ်, တၢ်လၢအဝဲသ့ၣ်န့ၣ် ပာ်တ့ၢ်ဃာ်ဝဲအိၣ် ပာ်ခူသူၣ်ဃာ်ဝဲအိၣ်အဃိသတးန့ၣ် လုၢ်လၢ်ယၤကဲန့ၣ် ပတထံၣ်ဘၣ်ဘၣ်ဒီး ခဲခဲကဲတတဘျီအဃိသတးန့ၣ် ယဆိကမိၣ်ယံာ်ယံာ်ဒီး တၢ်ပစိၤမး ပစိၤအံၤမး ပတထံၣ်ဘၣ်ကြီလၢၤဘၣ်ဒီး ပထံၣ်ဘၣ်လီၤတတဘျီဒီးလၢ စိၤလၢကဟဲဒီးယဆိကမိၣ် အလီၤမၢ်ဝံၤသ့သ့, အဃိသတးန့ၣ် ပှၤလၢအမ့ၢ်နၢ်ပၢၢ်ဝဲဒၣ်ရှဲဘၣ်ဝဲလၢနီၤ, ဟါလၢဂ့ၤ တၢ်ဘျုး, bye bye.